ဒီးသးလၢအလုၢ်ဒိၣ်ပှ့ၤဒိၣ်ဒီး အစီဝဲဆှံဝဲဒီးတီဝဲလိၤဝဲန့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢအသွံၣ်စီဆှံ, ပကဲထီၣ်ဝဲဒၣ် ပှၤလုၢ်တၢ်အဒိၣ်သ့ၣ်တဖၣ်, ဒီးပကဲထီၣ်ဝဲဒၣ် ယွၤအဖိသ့ၣ်တဖၣ် လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ပအိၣ်မူလၢဟီၣ်ခိၣ်အံၤန့ၣ်န့ၣ် ပကဘၣ်စံးကတိၤဝဲဒၣ်ဘၣ်ဃးဒီး နီၣ်ဂံၢ်တၢန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်, အဲၣ်ယွၤနကစၢ် လၢနသူၣ်ကံၢ်နသးလဲ, လၢနသးဒီဖျၢၣ်ညါ, လၢနတၢ်ကူၣ်တၢ်ဆးခဲလၢာ်, ဒီးခံခါတခါန့ၣ်န့ၣ် အဲၣ်ပှၤလၢနဃုာ်လီၤ. ဒ်နအဲၣ်လီၤနသးဒၣ်န့ၣ် အသိးတက့ၢ်န့ၣ် အဝဲန့ၣ်န့ၣ် ဟီၣ်ခိၣ်န့ၣ် ကလၢထီၣ်ပှဲၤထီၣ်ဝဲဒီး တၢ်နာ်နီၢ်နီၢ်လၢ ယ့ၣ်ၡူးခရံာ်အပူၤန့ၣ်လီၤ. ဒီးတဂီၤခါန့ၣ်န့ၣ် ဘၣ်မနုၤအဃိလၢ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါယွၤအကလုၢ်ကထါလၢဘၣ်ဃးဒီး တၢ်ဃူတၢ်ဖိးလဲၣ်. ဒီးတၢ်လၢတၢ်ဃူတၢ်ဖိးန့ၣ် မ့ၢ်တၢ်အကါဒိၣ်လီၤ. လၢဟံၣ်တဖျၢၣ်အပူၤန့ၣ်န့ၣ် စးထီၣ်လၢပၢ်ဒီးမိၢ်ဒီးဖိ, တၢ်အဲၣ်တၢ်ကွံ, တၢ်ဃူတၢ်ဖိး မ့ၢ်တအိၣ်လၢဟံၣ်ပူၤဃီပူၤဘၣ်န့ၣ် ပဟံၣ်တဖျၢၣ်န့ၣ် ပသူၣ်ထီၣ်တၢ်ဂၢၢ်တၢ်ကျၢၤ တသ့နီတဘျီဘၣ်. တၢ်လီၤမုၢ်လီၤဖး, တၢ်သဘံၣ်သဘုၣ်, တၢ်အ့ၣ်လိာ်ဆိးက့လိာ် ကအိၣ်ထီၣ်ဝဲန့ၣ်လီၤ. ဘၣ်ဆၣ်ဒီးမ့မ့ၢ်တၢ်ဃူတၢ်ဖိးမ့ၢ်ဒိၣ်စိဝဲဒၣ်လၢ ပဟံၣ်ပူၤဃီပူၤန့ၣ်န့ၣ်, ဟံၣ်ဃီတဖျၢၣ်လၢအဒိၣ်စိဝဲဒၣ်လၢတၢ်ဃူတၢ်ဖိးဒီး တၢ်အဲၣ်ကစၢ်ခရံာ်န့ၣ် ကစိာ်ဃီကဝဲဆူတၢ်အိၣ်ဖှိၣ်, တၢ်အိၣ်ဖှိၣ်ကသူၣ်ထီၣ်အသးလၢပှၤအါဂၤတၢ်ဖံးမၤသကိး, ဒီးကက့ၤထီၣ်ဝဲဆူကဝီၤ, ဒီးကထီၣ်ဝဲဆူကီၢ်, ဒီးကထီၣ်ဘးတုၤဝဲလၢ ခဝ့ၡၢၣ် လၢတၢ်မၤသကိးလၢ ခရံာ်ဘီမုၢ်တၢ်သးခုကစီၣ်အဂီၢ်န့ၣ်လီၤ. ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤန့ၣ် ဂ့ၤဆံးဒိၣ်လဲၣ်, မုာ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ပဝဲကၠိဖိလီၢ်လံၤကရၢသ့ၣ်တဖၣ် ပအိၣ်လၢကီၢ်အမဲရကၤပူၤန့ၣ် တစှၤန့ၢ်ဘၣ်ပှၤ 70 80 ဘၣ်. ပတၢ်ဃူတၢ်ဖိးန့ၣ် တအိၣ်ဘၣ်န့ၣ် ပတဲအီၤတသ့ဘၣ်. ဘၣ်မနုၤအဃိလဲၣ် မုၢ်မဆါတနံၤ တၢ်လၢအတၤတၢ်ဒီးပှၤသ့ၣ်တဖၣ်အိၣ်အါမး, လၢတၢ်လဲၤတၢ်က့ၤအပူၤ, တၢ်ယံၤတၢ်စၢၢ်, လၢတၢ်ဖံးတၢ်မၤအပူၤ, ဒီးတနီၤန့ၣ်လၢနီသိလ့ၣ်တသ့အဃိ, ဒီးတနီၤလၢကဘၣ်ဒိးကဘီယူၤဒ်လဲၣ်ဒ်လဲၣ်န့ၣ် နၢ်တပၢၢ်ဝဲအဃိ, တၢ်ကဲထီၣ်အသးဒ်န့ၣ်သ့ဝဲလီၤ. ဘၣ်ဆၣ်ဒီး ခံဂၤသၢဂၤမ့ၢ်အိၣ်ဖှိၣ်ဘါသကိးယွၤမ့ၢ်ဂ့ၤ, ဒီးမ့ၢ်စံးမ့ၢ်ကတိၤဘၣ်ဃးဒီး ခရံာ်တၢ်သးခုကစီၣ်မ့ၢ်ဂ့ၤ, ကစၢ်ခရံာ်ကအိၣ်ဒီးပှၤဒီး ပတၢ်ဖံးတၢ်မၤခဲလၢာ်ခဲဆ့န့ၣ် ကဒိၣ်ထီၣ်လဲၤထီၣ်ထီၣ်, လဲၤထီၣ်လဲၤထီၣ်ဂုၤထီၣ်ပသီထီၣ်န့ၣ်, အဝဲန့ၣ်မ့ၢ်ဝဲဒၣ်နၤဒီးယၤ ပမူပဒါလၢပကဘၣ်မၤအီၤသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် မ့ၢ်ဒၣ်နီၣ်ဂံၢ်တၢတဘီလီၤ. ဒီးအဝဲန့ၣ်စံးထီၣ်ပတြၢၤတကယၤ 31 အဆၢဖိ 5 တဲလီၤပှၤန့ၣ်လီၤ. ဒီးခံခါတခါန့ၣ်န့ၣ် စီၤပီလူးစံးဝဲဒၣ်, အဝဲတဲဘၣ်ပှၤကရံၣ်သူးဖိသ့ၣ်တဖၣ်န့ၣ်, ဒီးတၢ်ဟံးန့ၢ်အိၣ်လီၤဆီအါမံၤဘၣ်ဆၣ်ဒီး သးန့ၣ်မ့ၢ်တၢ်တဂၤဃီလီၤ. ပဝဲသ့ၣ်တဖၣ်အံၤန့ၣ်န့ၣ် ပမ့ၢ်တၢ်အါမံၤလီၤ. ပမ့ၢ်မိၢ်အါဒံအါဂၤအဖိအလံၤလီၤ. ပတၢ်ပာ်သူၣ်ပာ်သးအါမံၤအါမျိုးလီၤ. ပှၤသးပှၢ်စံးဝဲဒၣ် ထိၣ်အါဘ့ၣ်ပှ့ၤသီၣ်အါမျိုးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ပမ့မ့ၢ်တၢ်လီၤဆီလိာ်ပသးဘၣ်ဆၣ်သနာ်က့ဒီး တၢ်လၢပကဘၣ်သ့ၣ်ညါ သးတဖျၢၣ်လၢ ကစၢ်ယွၤအိၣ်သဖိနုာ်လီၤဝဲဒၣ် သးစီဆှံလၢပကဲထီၣ်ပှၤအမူတဂၤ, ပကဘၣ်က့ၤဆူကစၢ်ယွၤအိၣ်ကိးဂၤဒဲးလီၤ. ကယဲၢ်မ့ၢ်ပှၤလၢအစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်အသိးန့ၣ်န့ၣ်, တၢ်လၢပကဘၣ်သ့ၣ်ညါန့ၣ်န့ၣ်, လၢပတၢ်ဖံးသကိးမၤသကိးအပူၤမ့ၢ်ဂ့ၤ, ဒီးလၢပတၢ်အိၣ်တၢ်ဆိးအပူၤမ့ၢ်ဂ့ၤန့ၣ်န့ၣ်, တၢ်လၢပကဘၣ်သ့ၣ်ညါအဒိၣ်ကတၢၢ်တမံၤန့ၣ်, တၢ်ဟံးန့ၢ် မ့ၢ်အိၣ်လီၤဆီအါမံၤဘၣ်ဆၣ်သနာ်က့ဒီး သးန့ၣ်မ့ၢ်ဒၣ်တၢ်တဂၤဃီန့ၣ်လီၤ. အဝဲပကဘၣ်ပာ်သူၣ်ပာ်သး, လံာ် 1 ကရံၣ်သူးအဆၢဒိၣ် 12 အဆၢဖိ 4 ပာ်ဖျါထီၣ်ဝဲဒၣ်န့ၣ်လီၤ. သၢခါတခါန့ၣ်န့ၣ် သၢဘီတဘီန့ၣ်လီၤ. တၢ်အခ့အပှၤအတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ကစၢ်မ့ၢ်တဂၤဃီလီၤ. အန့ၣ်ပဝဲ ပှၤလၢအမၤကစၢ်ယွၤအတၢ်မၤသ့ၣ်တဖၣ် ပဘၣ်ပာ်သူၣ်ပာ်သး, ပဝဲကစၢ်ယွၤသူပှၤလီၤလးဒိၣ်မးလီၤ. ပဝဲ ပမ့ၢ်ဘၣ်ကွၢ်ကဒါက့ၤလၢမ့ၢ်စံလယဲကၠိဖိသ့ၣ်တဖၣ်န့ၣ် ကစၢ်ယွၤသူအီၤလီၤလိၢ်လီၤလး, ဒီးအစှၤကတၢၢ်န့ၣ်န့ၣ် ပှၤမၤဘၣ် ကစၢ်ယွၤအတၢ်ဖံးတၢ်မၤကိးနီၢ်ဂၤဒဲး, အဖုၣ်ကတၢၢ်န့ၣ် ပမ့ၢ်ဘၣ်တဲန့ၣ် လၢ choir leader ဒၣ်လဲာ်န့ၣ် မၤဘၣ်ဒံးကစၢ်ယွၤအတၢ်မၤန့ၣ်လီၤ. တနံၤန့ၣ် ယသရၣ်မုၣ်အိၣ်လၢ Arizona န့ၣ် ကိးယၤ, သရၣ်ဧၢ, ယသးခုဒိၣ်မးလီၤ. ဒီးယတဲသရၣ်မုၣ်န့ၣ် တၢ်သးခုတခါ တုၤနဘၣ်တဲယၤန့ၣ် လၢတၢ်ဂ့ၢ်မနုၤလဲၣ်. ယဆိကမိၣ်ယတၢ်အိၣ်မူအံၤန့ၣ် တမ့ၢ်လၢကစၢ်ယွၤကသူယၤဘၣ်. ဘၣ်ဆၣ်ဒီးကစၢ်ယွၤသူယၤန့ၣ်လီၤလးဒိၣ်မး. ပှၤဖျိထီၣ်လံာ်စီဆှံကၠိအိၣ်တဘျုးဂၤ, ပှၤမၤကစၢ်ယွၤပှၤသ့ပှၤဘၣ်အိၣ်တဘျုးဂၤ တၢ်အိၣ်ဖှိၣ်ဆှၢနုာ်ယၤလၢယကဘၣ်သိၣ်လိ Sunday school တဝဲဒၣ်, အိၣ်ဝံၤန့ၣ်တၢ်မၤလိတဘျီဃီန့ၣ် ယသးခု ယသူၣ်ခုယသးခု, ယကတိၤတၢ်မၤတသ့လၢၤဘၣ်, တဲန့ၣ်. ဒီးယတဲန့ၣ်ဘၣ်မနုၤအဃိလဲၣ်, ဒီးအဝဲတဲကစၢ်ယွၤသူယၤမး, ဒီးယဆိကမိၣ်ထီၣ်က့ၤ သိၣ်လိဘၣ် Sunday school မးဒီး အဝဲအသးမုာ်လၢကစၢ်ယွၤသူဘၣ်အီၤန့ၣ် မ့မ့ၢ်ဒ်န့ၣ်ဒီး နမၤမ့ၢ်ဂ့ၤဒီး တၢ်ပာ်ထီၣ်ထီနၤတအိၣ်ဘၣ်. အဝဲန့ၣ် ကစၢ်ယွၤကတိၤတၢ်လိၤလိၤဒီး အဝဲ စီၤအၤဒၣ်အဖိခွါ အမံၤဒ်လဲၣ် လၢအမ့ၢ်ဝဲဒၣ် စီၤကၤယံၣ်န့ၣ်လီၤ. ပမၤမ့ၢ်ဂ့ၤဒီးတၢ်ပာ်ထီၣ်ထီပှၤလီၤ. ပှၤလၢကပာ်ထီၣ်ထီပှၤန့ၣ် ဟီၣ်ခိၣ်ပာ်ထီၣ်ထီပှၤန့ၣ် တမ့ၢ်တၢ်အကါဒိၣ်ဘၣ်. ကစၢ်ယွၤမ့ၢ်ပာ်ထီၣ်ထီပှၤန့ၣ် မ့ၢ်တၢ်လၢအကါဒိၣ်လီၤ. ပမ့ၢ်ကတိၤကီၤလၤဝါမ့ၢ်သ့ဘၣ်ဆၣ်, ဒီးပတဲပယီၤကျိာ်မ့ၢ်သ့ဘၣ်ဆၣ်, ပတဲကညီကျိာ်ဒီး ပမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့လၢအလီၤဆီ, ပဝဲတနီၤပကကဲဘၣ်တၢ်အိၣ်ဖှိၣ်သရၣ်, တနီၤနီၤပကကဲဘၣ်ကဝီၤခိၣ်, တၢ်သးခုကစီၣ်အပှၤပၢၤလီၢ်ဆ့ၣ်နီၤ ပတမ့ၢ်တၢ်နီတမံၤဘၣ်. တၢ်လၢပကဘၣ်သ့ၣ်ညါလီၤပသးနီၢ်နီၢ်န့ၣ်န့ၣ် ပမ့ၢ်ဒၣ်ခရံာ်အလံာ်မဲာ်ဖျၢၣ်တဖျၢၣ်လၢ ကဘၣ်ကဲထီၣ်တၢ်ကပီၤဆှံဆှံလၢပှၤကွၢ်တၢ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်တၢ်အကါဒိၣ်ကတၢၢ်လၢ ပတၢ်အိၣ်မူအပူၤန့ၣ်လီၤ.